ထီၣ်ဝဲဒၣ် 13 သီ 2021 မ့ၢ်ဝဲဒၣ် Wednesday မုၢ်ပျဲၢ်ဒီး ခဲအံၤန့ၣ် သုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ ဒီးယၤမုၢ်မွ့ပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးတဟါညါအံၤတၢ်ကစီၣ်အခိၣ်တီမ့ၢ်ဝဲဒၣ်နီၤ ကီၢ်အမဲရကၤဘျီၣ်ဒိၣ်လၢ်ခီဟ့ၣ်ဝဲဒၣ်တၢ်ဖးလၢကထုးလီၤကွံာ်ဝဲဒၣ်ကီၢ်ခိၣ် Donald Trump ဒီးအဝဲဟ့ၣ်ဒၣ်တၢ်ဖးဖျိလံနီၤ. ဒီးကွၢ်စၢ်ဝဲတၢ်ကစီၣ်လၢ VOA ပာ်ဖျါထီၣ်ဝဲဒၣ်ဒ်လဲၣ်နီၤ US House impeaches Trump for inciting deadly Capitol riot နီၤ. တၢ်ကစီၣ်အခိၣ်တီတဲဝဲဒၣ်လၢနီၤ ကီၢ်အမဲရကၤဘျီၣ်ဒိၣ်လၢ်ခီနီၤ ထုးလီၤကွံာ်ဝဲဒၣ်ကီၢ်ခိၣ် Donald Trump လၢအမ့ၢ်ဒၣ်ပှၤတဂၤလၢနီၤ ဒ်အိၣ်ထီၣ်ဝဲဒၣ်နီၤ Capitol တၢ်တၢထီၣ်တၢလီၤနီၤ. ဒီး Washington တၢ်ကစီၣ်ပာ်ဖျါထီၣ်ဝဲဒၣ်ဒ်လဲၣ်နီၤ တနံၤညါအံၤန့ၣ်နီၤ ကီၢ်အမဲရကၤဘျီၣ်ဒိၣ်လၢ်ခီဒၣ်ဝဲ အဝဲသ့ၣ်ဂဲၤလိာ်ဝဲဒၣ်လၢနီၤ ကထုးလီၤကွံာ်ဝဲဒၣ်ကီၢ်ခိၣ် Donald Trump ဒီးလၢအဝဲသ့ၣ်အတၢ်ဂဲၤလိာ်န့ၣ်နီၤ အိၣ်ဝဲဒၣ်ဒ်နီၤ ပှၤလၢအအဲၣ်ဒိး အကရၢကရိဒၣ်စးထီၣ်ဒၣ်အိၣ်တဂၤနီၤ. အဃိသတးန့ၣ် ဘျီၣ်ဒိၣ်လၢ်ခီအခိၣ်န့ၣ် ကဲဝဲဒၣ် Nancy Pelosi နီၤ. အဃိသတးန့ၣ် အဝဲကွဲးထီၣ်ဝဲဒၣ်နီၤ article နီၤ လံာ်လၢအအိၣ်ဝဲဒၣ်လွံၢ်ကဘျံးဘၣ်ဃးဒၣ်တၢ်ဂ့ၢ်တၢ်ကျိၤလၢအဲၣ်ဒိးထုးလီၤကွံာ်ဝဲဒၣ် ကီၢ်ခိၣ် Donald Trump မ့ၢ်ဂ့ၤနီၤ ဘၣ်မနုၤဃိတၢ်ကြၢးထုးလီၤကွံာ်အီၤမ့ၢ်ဂ့ၤ ဒ်န့ၣ်သ့ၣ်တဖၣ်နီၤ. ဒီးအဝဲတီထီၣ်ဝဲဒၣ်လၢဘျီၣ်ဒိၣ်လၢ်ခီအပူၤ ဒီးတနံၤညါအံၤန့ၣ် အဝဲသ့ၣ်မၤဒၣ် debate နီၤ. ဒီးအဝဲသ့ၣ်ကဘၣ်ကတိၤဝဲဒၣ်ခံခီယၢ်ပၤနီၤ. ဘၣ်မနုၤဃိလဲၣ် အိၣ်ဝဲဒၣ် Democrat ဒီး Republican အဃိသတးန့ၣ် တနံၤညါအံၤ ဖဲလၢယမၤတၢ်ခါန့ၣ် ယဒိကနၣ်ဝဲဒၣ်အဝဲသ့ၣ်မၤဒၣ် debate ဒီးပှၤလၢအဆှၢနုာ်ဝဲဒၣ်လၢနီၤ တၢ်ကြၢးထုးလီၤကွံာ်ဝဲဒၣ်ကီၢ်ခိၣ် Donald Trump န့ၣ် အိၣ်ဝဲဒၣ်တပူၤအသိးနီၤ ပှၤအိၣ်စ့ၢ်ကီးဒၣ်စှၤဂၤလၢနီၤ အတဲဒၣ်တၢ်တကြၢးထုးလီၤဘၣ် ဒီးအဝဲသ့ၣ်အတၢ်ကတိၤဂ့ၢ်လိာ်သ့ၣ်တဖၣ်မ့ၢ်မနုၤလဲၣ်နီၤ. ပှၤလၢအအဲၣ်ဒိးထုးလီၤကွံာ်ဝဲဒၣ်ကီၢ်ခိၣ် Donald Trump န့ၣ်တဲဒၣ်နီၤ အဝဲအံၤန့ၣ်မ့ၢ်ဝဲဒၣ်နီၤ တၢ်မၤဘၣ်ဒိဝဲဒၣ် democracy နီၤ ဒီးဘၣ်ဃးလၢတၢ်ကဲထီၣ်သးန့ၣ်နီၤ ကီၢ်ခိၣ် Donald Trump မ့ၢ်ဒၣ်ပှၤတဂၤလၢအတစးထီၣ်ဝဲဒၣ်နီၤ ပှၤသ့ၣ်တဖၣ်အခံနီၤ လၢကလဲၤဒီးအဝဲန့ၣ် မၤပျံၤမၤဖုးဝဲဒၣ်အမဲရကၤပဒိၣ် မၤဟးဂီၤဝဲဒၣ်အမဲရကၤပဒိၣ်တၢ်သူၣ်ထီၣ်ဒီး မ့ၢ်ဝဲဒၣ် တၢ်ဆၢကတီၢ်လၢအလီၤပျံၤလီၤဖုး မ့ၢ်ဝဲဒၣ်ပှၤတဂၤလၢနီၤ အလီၤပျံၤဝဲဒၣ်လၢထံကီၢ်တၢ်ဘံၣ်တၢ်ဘၢအဂီၢ် ဒီးလၢထံကီၢ် democracy နီၤ တၢ်သဘျ့အဂီၢ်နီၤ. ဒီးမ့မ့ၢ်ဝဲဒၣ်လၢနီၤ လီၤဆီဒၣ်တၢ် Republican ခိၣ်နၢ်တနီၤလၢအတတူၢ်လိာ်ဝဲဘၣ်အီၤန့ၣ်န့ၣ်နီၤ တဲဝဲဒၣ်လၢနီၤ တၢ်ကဲထီၣ်သးန့ၣ်ဝံၤလံနီၤ ပမ့ၢ်ထုးလီၤကွံာ်အီၤခဲအံၤန့ၣ် ကဒုးအိၣ်အါထီၣ်ဝဲဒၣ်နီၤ ထံလီၢ်ကီၢ်ပူၤတၢ်လီၤမုၢ်လီၤဖးအဃိသတးန့ၣ်နီၤ တဲဒၣ်လၢနီၤ အိၣ်တ့ၢ်ဒၣ်စှၤသီလီၤန့ၣ်နီၤ ပက focus ဝဲဒၣ်လၢ ဆူမဲာ်ညါပဒိၣ်တဖုနီၤ တလိၣ်ထုးလီၤဘၣ်နီၤ အဝဲန့ၣ်မ့ၢ်ဝဲဒၣ်တၢ်ကတိၤဂ့ၢ်လိာ်နီၤ လၢအဝဲသ့ၣ်ကတိၤဂ့ၢ်လိာ်ဝဲဒၣ်နီၤ. ဘၣ်ဆၣ်ဒီးနီၤ တၢ်ကတိၤဂ့ၢ်လိာ်ဝံၤအီၤဒ်န့ၣ် တၢ်ဟ့ၣ်ဝဲဒၣ်တၢ်ဖးန့ၣ်နီၤ လၢဘျီၣ်ဒိၣ်လၢ်ခီန့ၣ် ပှၤလၢအ vote ဝဲဒၣ် yes န့ၣ်နီၤ အိၣ်ဝဲဒၣ် 232 ဂၤနီၤ လၢအ vote ဝဲဒၣ် nay နီၤ no န့ၣ် အိၣ်ဝဲဒၣ် 197 ဂၤ ဒီးလၢပှၤဟ့ၣ်ဝဲဒၣ်တၢ်ဖးခဲလၢာ်အကျါန့ၣ်နီၤ Republican ပာ်ဝဲဒၣ်အဂၤ 10 ဒီးနမ့ၢ်က့ၤထိတတြီကွံာ်ဝဲဒၣ်လၢနီၤ 2019 အပူၤနီၤ တၢ်ကျဲးစၢးထုးလီၤစ့ၢ်ကီးကီၢ်ခိၣ် Donald Trump တဘျီဘၣ်ဃးဝဲဒၣ်လၢနီၤ အဝဲမၢဝဲဒၣ် Ukraine ခိၣ်နၢ်လၢ ကဃုခွဲးထီၣ်ဝဲဒၣ် Joe Biden အဂ့ၢ်အကျိၤနီၤ ဒ်သိးအဝဲ တၢ်ဃုထၢတဘျီညါအံၤန့ၣ် Joe Biden ကဆှၢအဂီၢ်မ့ၢ်နီၤ ဘၣ်ဃးဒၣ်တၢ်ဂ့ၢ်ဝဲန့ၣ် ဒီးတၢ်လိာ်ကွီၢ်အီၤနီၤ အဝဲန့ၣ် impeach န့ၣ်လီၤ ဒ်သိးတၢ်လိာ်ကွီၢ်အီၤလီၤမ့ၢ်နီၤ နာ်က့ ပှၤသူဝဲဒၣ်တၢ်ကတိၤဖျၢၣ်အံၤလီၤဆီဒၣ်တၢ်လၢပှၤလၢအကဲဝဲဒၣ် president နီၤ ပှၤလၢအအိၣ်ဒီးလီၢ်ဒိၣ်လၢ်ထီဒ်န့ၣ်နီၤ ဒီး ကီၢ်ခိၣ် Donald Trump န့ၣ် မ့ၢ်ဝဲဒၣ်လၢကီၢ်အမဲရကၤတၢ်စံၣ်စိၤအပူၤန့ၣ်နီၤ လၢအနံၣ် 245 အပူၤန့ၣ် မ့ၢ်ဝဲဒၣ် ကီၢ်ခိၣ်နီၤ 45 ဂၤတဂၤလၢနီၤ အဝဲန့ၣ် တၢ်ကျဲးစၢးထုးလီၤအီၤန့ၣ်နီၤ ခံဘျီနီၤ ခံဘျီညါနီၤ ဒီး အဝဲန့ၣ်လၢတၢတဘျီန့ၣ် တၢ်ကျဲးစၢးထုးလီၤအီၤန့ၣ်နီၤ Republican တဖၣ်န့ၣ် ပျဲပူၤကွံာ်အီၤနီၤ အဃိသတးန့ၣ် ခဲအံၤတဘျီန့ၣ်နီၤ Senate Majority Leader Mitch McConnell အီၤဒ်န့ၣ်နီၤ အဝဲဘၣ်မနုၤဃိလဲၣ်နီၤ အဝဲတဲဝဲဒၣ်လၢနီၤ လၢဘျီၣ်ဒိၣ်လၢ်ခီန့ၣ် ဟ့ၣ်တၢ်ဖးမ့ၢ်ဖျိဒၣ်လဲာ်နီၤ လၢဘျီၣ်ဒိၣ်ထးခီန့ၣ်နီၤ တမ့ၢ်လၢအဝဲကအိးထီၣ်ဝဲဒၣ် trial မ့ၢ်နီၤ လၢက process ဝဲဒၣ်တၢ်ဝဲအံၤနီၤ ကမၤဝဲဒၣ်တၢ်ဝဲအံၤတဘျီဃီဘၣ်. ဘၣ်မနုၤဃိလဲၣ်နီၤ ကီၢ်အမဲရကၤန့ၣ်နီၤ အဝဲန့ၣ် မ့ၢ်အဲၣ်ဒိး ဒုးအိၣ်ထီၣ်ဝဲဒၣ်တၢ်သိၣ်တၢ်သီတၢ်ဘျၢတခါခါန့ၣ် စးထီၣ်ဝဲဒၣ်လၢ House လၢအမ့ၢ်ဒၣ်ဘျီၣ်ဒိၣ်လၢ်ခီ, မ့ၢ်ဝံၤန့ၣ် ဘၣ်လဲၤထီၣ်ဝဲဒၣ်လၢဘျီၣ်ဒိၣ်ထးခီနီၤ. ဘျီၣ်ဒိၣ်လၢ်ခီမ့ၢ်ဖျိလံဘၣ်ဆၣ် ဘျီၣ်ဒိၣ်ထးခီပူၤန့ၣ်နီၤ မ့ၢ်တဖျိန့ၣ်တဖျိဘၣ်နီၤ. ဘၣ်ဆၣ်ဒီးနီၤ အဝဲန့ၣ် Mitch McConnell လၢအကဲဝဲဒၣ်နီၤ Senate Majority Leader တဲဝဲဒၣ်ဒ်လဲၣ်နီၤ This is simply no chance that a fair or serious trial could conclude before President-elect Biden is sworn in next week နီၤ. တဲဒၣ်တချုးဒံးလၢကီၢ်ခိၣ် Joe Biden လၢတၢ်ဃုထၢထီၣ်အီၤနီၤ သစ္စာခံဒံးဘၣ်ဒီးကဲထီၣ် မ့ၢ်လၢအဝဲကတီထီၣ်ဝဲဒၣ်နီၤ တၢ်ဂ့ၢ်တၢ်ကျိၤဝဲအံၤလၢဘျီၣ်ဒိၣ်ထါခီဘၣ်နီၤ. အဃိသတးန့ၣ်နီၤ အဝဲတဲဝဲဒၣ်မ့ၢ်နီၤ ကတံာ်တာ်ယံာ်ဒိၣ်န့ၢ်ဒံးနီၤ လၢ Joe Biden ထီၣ်မ့ၢ်ဝံၤမးန့ၣ်နီၤ အဝဲသ့ၣ်နီၤ က process ဝဲဒၣ်နီၤ ကတီထီၣ်ဝဲဒၣ်တၢ်ဂ့ၢ်ဝဲလၢဘျီၣ်ဒိၣ်ထါခီဒီးကစံးကတိၤဝဲဒီးကဟ့ၣ်ဝဲဒၣ်တၢ်ဖးနီၤ. ဒီးမၤဝဲသ့ဧါနီၤ မၤဝဲသ့နီၤ ကီၢ်ခိၣ် Donald Trump မ့ၢ်စံၣ်လီၤလၢအဝဲန့ၣ်ဟံၣ်ဝါပူၤဒၣ်လဲာ် အဝဲသ့ၣ်ဆဲး process ဝဲဒၣ်အံၤသ့နီၤ. ဒီးကီၢ်ခိၣ် Donald Trump န့ၣ်နီၤ အဒိနီၤ အဝဲတၢ်မ့ၢ်ထံၣ်န့ၢ်အီၤလၢနီၤ အဝဲ တၢ်မ့ၢ်ထံၣ်န့ၢ်အီၤလၢအဝဲန့ၣ် အတၢ်ကမၣ်အိၣ်ဘၣ်ဃးဝဲဒၣ်လၢနီၤ US Capitol တၢ်တၢထီၣ်တၢလီၤတၢ်စုဆူၣ်ခီၣ်တကးဝဲအံၤန့ၣ်နီၤ အဝဲအသးသမူတစိၤန့ၣ်နီၤ တၢ်လၢအကြၢးဒိးန့ၢ်ဘၣ်ဒၣ်တၢ်ဘၣ်ဘျုးဒ်သိး ပင်စ့ၢ်ဧါနီၤ ဘျီဒ်န့ၣ် security သ့ၣ်ဧါနီၤ ဒီးအဝဲန့ၣ် ပဒိၣ်တဟ့ၣ်လီၤဘၣ် ဒီးအဂၤတမံၤန့ၣ် ခါဆူမဲာ်ညါန့ၣ် အဝဲနုာ်လီၤတၢ်ဃုထၢတန့ၢ်လၢၤစ့ၢ်ကီးဘၣ်. ဘၣ်မနုၤဃိလဲၣ် အဝဲဆှၢဝဲဒၣ်တၢ်ဃုထၢတဘျီညါအံၤန့ၣ်နီၤ ပှၤလၢအဝဲန့ၣ်ဆီၣ်ထွဲဒၣ် Donald Trump န့ၣ်နီၤ အဝဲသ့ၣ်တဲဒၣ် Trump 2024 နီၤ ဆူမဲာ်ညါ 4 နံၣ်န့ၣ်နီၤ ကီၢ်ခိၣ် Donald Trump မ့ၢ်ဒိဃုထၢသးန့ၣ် အဝဲသ့ၣ်ကဆီၣ်ထွဲဒ်နီၤ ဘၣ်ဆၣ်ဒီးနီၤ တၢ်မ့ၢ်ထံၣ်န့ၢ်လၢအဝဲတၢ်ကမၣ်အိၣ်သၢပျၢၤဒီးတၢ်မ့ၢ် အဝဲန့ၣ် ပတဲတၢ်လဲၣ်ထုးကွံာ်အီၤနီၤ အနီၢ်ကီၢ်န့ၣ် အဝဲစံၣ်လီၤလၢအဝဲန့ၣ်အလီၢ်လၤလံ ဘၣ်ဆၣ်ဒီးတၢ်မ့ၢ်ထံၣ်လၢအတၢ်ကမၣ်တၢ် ban အီၤမ့ၢ်နီၤ ဒ်သိးတၢ်ပတုာ်အီၤလၢနီၤ တၢ်ဘၣ်ဘျုးသ့ၣ်တဖၣ် ဒီးခါဆူညါအဝဲန့ၣ် လၢအဝဲမ့ၢ်အဲၣ်ဒိးဒိဃုထၢသးန့ၣ် ဒိဃုထၢဒၣ်တန့ၢ်လၢၤဘၣ်နီၤ. အဃိသတးန့ၣ် ညီနုၢ်န့ၣ် ကီၢ်ခိၣ်တဂၤတဂၤလၢအဝဲစံၣ်လီၤဝဲဒၣ်လၢအမူဒါလၢဟံၣ်ဝါန့ၣ်နီၤ တၢ်ပိာ်ထွဲတၢ်ခံန့ၣ် တၢ်ဘၣ်ဘျုးအိၣ်ဝဲဒၣ်အါမးနီၤ ပာ်ဃုာ်ဝဲဒၣ်နီၤ ပဒိၣ်အပင်စ့ၢ်မ့ၢ်နီၤ ဘျီဒ်န့ၣ်နီၤ ယနၢ်ပၢၢ်လၢပင်စ့ၢ်ဝဲန့ၣ် ကမ့ၢ်တၢ်ဖးအါညါနီၤ ဘျီအဝဲန့ၣ် security မ့ၢ်နီၤ တၢ်ဘံၣ်တၢ်ဘၢနီၤ သ့ၣ်တဖၣ်န့ၣ် တၢ်ဟ့ၣ်လီၤစ့ၢ်ကီး ဘၣ်ဆၣ်ဒီးနီၤ အဒိကီၢ်ခိၣ် Donald Trump တၢ်မ့ၢ်ထံၣ်န့ၢ်လၢအတၢ်ကမၣ်အိၣ်သၢဖျၢၣ်န့ၣ်နီၤ အဝဲကဘၣ်ဟ့ၣ် security သ့ၣ်လၢအကစၢ်လီၤနီၤ ဘၣ်မနုၤဃိလဲၣ်နီၤ တုၤမ့ၢ်လၢနကဲကီၢ်ခိၣ်ဝံၤန့ၣ်နီၤ ဒီးနဟးထီၣ်န့ၣ် တၢ်ဘံၣ်တၢ်ဘၢန့ၣ်လိၣ်ဒၣ်တၢ်လီၤနီၤ ဒီးအဂၤတမံၤန့ၣ် တမ့ၢ်လၢကန့ၢ်အီၤဘၣ်လၢပင်စ့ၢ်ဘၣ် ဒီးအဂၤတမံၤန့ၣ်နီၤ ခါဆူညါန့ၣ် အဝဲ တမ့ၢ်လၢနုာ်လီၤတၢ်ဃုထၢသ့ၣ်ကသ့လၢၤဘၣ်နီၤ ဘၣ်ဆၣ်ဒီးတၢ်ဝဲအံၤတမ့ၢ်ဒ်ဝဲဒၣ်လၢ အကတၢၢ်ဒံးဘၣ်နီၤ အိၣ်တ့ၢ်ဒံးဝဲဒၣ်လၢကဘၣ်လဲၤထီၣ်ဒၣ်လၢဘျီၣ်ဒိၣ်ထါခီ အဃိသတးန့ၣ် သုကဘၣ်အိၣ်ခိးဝဲဒၣ်တုၤလၢဘျီၣ်ဒိၣ်ထါခီပာ်ဖျါထီၣ်ဝဲဒၣ်တၢ်ဂ့ၢ်ဝဲအံၤ ဒီးအဝဲသ့ၣ်မ့ၢ်ဟ့ၣ်တၢ်ဖးန့ၣ် ကဖျိဧါတဖျိဧါန့ၣ် အိၣ်တ့ၢ်ဒံးနီၤ ဒီး မ့မ့ၢ်ဒၣ် Senate Minority Leader လၢအမ့ၢ်ဒၣ် Chuck Schumer န့ၣ်နီၤ အဝဲတဲဝဲဒၣ်နီၤ တနံၤညါအံၤန့ၣ်နီၤ make no mistake နီၤ တဲဒၣ်တဘၣ်မၤကမၣ်တၢ်သ့ there will be an impeachment trial in the United States Senate နီၤ လၢဘျီၣ်ဒိၣ်ထါခီပူၤန့ၣ်နီၤ တၢ်ကတီထီၣ်ဝဲဒၣ်တၢ်ဂ့ၢ်ဝဲအံၤ there will be a vote on convicting the president for high crime and misdemeanor နီၤ ဘျီဒ်န့ၣ်နီၤ တၢ်ကအဝဲန့ၣ် လိာ်ကွီၢ်ဝဲဒၣ် ကီၢ်ခိၣ်လၢတၢ်မူတၢ်ရၤလၢအဒိၣ်နီၤ high crime ဒီး misdemeanor နီၤ ဒီးအဝဲန့ၣ် တနံၤညါအံၤန့ၣ် ကီၢ်ခိၣ် Donald Trump န့ၣ် အဝဲကတိၤလီၤတၢ်လၢအဝဲန့ၣ် video မ့ၢ်နီၤ ရၤလီၤဝဲဒၣ် video ဘၣ်မနုၤဃိလဲၣ် အဝဲအ Twitter န့ၣ် ပှၤပံးဒၣ်လံနီၤ အဝဲ tweet တန့ၢ်လၢၤဘၣ်နီၤ အဃိသတးန့ၣ် အဝဲရၤလီၤဝဲဒၣ် video ဘျီဒ်န့ၣ်နီၤ အဝဲတတဲဒၣ်ဘၣ်ဃးဝဲဒၣ်လၢ ပှၤကျဲးစၢးထုးလီၤကွံာ်အီၤဘၣ်. မ့မ့ၢ်တခီ အဝဲတဲဒၣ်ဘၣ်ဃးလၢတၢ်ကဲထီၣ်ဝဲဒၣ်လၢ US Capitol အတဲဝဲဒၣ်နီၤ သး condemn မ့ၢ်နီၤ စံးတၢ်န့ၣ် သးပဲာ်အၢပဲာ်သီဝဲဒၣ်တၢ်ကဲထီၣ်မ့ၢ်နီၤ သးတတူၢ်လိာ်ဘၣ်နီၤ ဒီးအဝဲဃ့ထီၣ်ဝဲဒၣ်လၢနီၤ ပှၤသ့ၣ်တဖၣ်ကလီၤကမၣ်လီၤကယၤဂ့ၤနီၤ ဒီးတဲဝဲဒၣ်မ့ၢ်နီၤ Violence and vandalism have absolutely no place in our country နီၤ တဲဒၣ်တၢ်စုဆူၣ်ခီၣ်တကးဒီးတၢ်မၤဟးဂူာ်ဟးဂီၤတၢ်န့ၣ်နီၤ လၢပထံလီၢ်ကီၢ်ပူၤန့ၣ် ပတဟ့ၣ်အလီၢ်ဘၣ်နီၤ တဲဒၣ် Making America great again has always been about defending the rule of law နီၤ တဲဒၣ် ကမၤဂ့ၤထီၣ်ဒၣ် ကမၤဒိၣ်ထီၣ်ဝဲဒၣ်အမဲရကၤသီတဘျီန့ၣ် မ့ၢ်ဝဲဒၣ်နီၤ တၢ်မၤပိာ်ထွဲဝဲဒၣ်နီၤ အဝဲန့ၣ်သဲစးတၢ်ဘျၢတဖၣ်နီၤ ဒီးတနံၤညါအံၤန့ၣ်နီၤ House Majority Leader လၢအမ့ၢ်ဝဲဒၣ် Steny Hoyer လၢ Maryland နီၤ တဲဝဲဒၣ် ကီၢ်ခိၣ် Donald Trump မ့ၢ်ပှၤတဂၤလၢနီၤ ဟဲစိာ်ဝဲဒၣ်တၢ်မဲာ်ဆှးလၢထံကီၢ်အဂီၢ် အဝဲတဲဒၣ် brought shame and dishonor to the presidency နီၤ တဲဒၣ်နမ့ၢ်ထိၣ်သတြီၤဒီးကီၢ်ခိၣ်လၢအမ့ၢ်ဝဲဒၣ် Lincoln နီၤ ကီၢ်ခိၣ်လၢအမ့ၢ်ဝဲဒၣ် George Washington ဒီးကီၢ်ခိၣ်လၢအဂၤသ့ၣ်တဖၣ်န့ၣ်နီၤ ကီၢ်ခိၣ် Donald Trump ဝဲအံၤန့ၣ် တဟဲစိာ်ဝဲဒၣ်နီၤ တၢ်လၢအအိၣ်ဒီးအလုၢ်အပှ့ၤလၢကီၢ်အမဲရကၤဖိအဂီၢ်ဘၣ်နီၤ အဲၣ်ဒိးစံးတၢ်န့ၣ် အဝဲအတၢ်ဟူးတၢ်ဂဲၤသ့ၣ်တဖၣ်ဒုးအိၣ်ထီၣ်ဝဲဒၣ်တၢ်မဲာ်ဆှးမ့ၢ်နီၤ ဒီး မ့မ့ၢ်ဝဲဒၣ်နီၤ Tom Cole လၢ Oklahoma Republican အဝဲန့ၣ် Senator ဒီးအ Representative မ့ၢ်နီၤ ဘျီဒိၣ်လၢခီပဒိၣ်အီၤဒ်န့ၣ် အဝဲအီၤဒ်န့ၣ်တဲဝဲဒၣ်မ့ၢ်နီၤ I can think of nothing that would cause further division more than the path the majority is now taking နီၤ တဲဝဲဒၣ်မ့ၢ်နီၤ ပှၤအါဂၤအကျဲလၢအပိာ်ဝဲအံၤန့ၣ်နီၤ ကဲဒၣ်ကဒုးအိၣ်ထီၣ်ဝဲဒၣ်တၢ်လီၤမုၢ်လီၤဖးမ့ၢ်နီၤ rather than looking ahead to a new administration နီၤ the majority is again seeking to settle a score against the old one နီၤ တဲဒၣ်လၢကကွၢ်ဃီၤဝဲဒၣ်ခါဆူညါလၢပဒိၣ်လၢအကထီၣ်ဆူညါတဖုအဂီၢ်န့ၣ် တမ့ၢ်ဘၣ်နီၤ အဝဲသ့ၣ်မၤဝဲဒၣ်တၢ်လီၢ်လံၤနီၤ လၢအဝဲန့ၣ်ကထီဒါလိာ်သးဝဲအံၤနီၤ ဒီး မ့မ့ၢ်ဝဲဒၣ်နီၤ California နီၤ အဝဲန့ၣ် Republican leader Kevin McCarthy အီၤဒ်န့ၣ်နီၤ အဝဲတဲဒၣ် impeachment at this time would have the opposite effect of bringing our country together နီၤ ထံလီၢ်ကဝီၤဒၣ်ကီၢ်ခိၣ်လၢခဲအံၤန့ၣ်နီၤ ကဘၣ်ဒိဝဲဒၣ်ထံကီၢ်နီၤ လၢအဝဲတပၤအဲၣ်ဒိးစံးတၢ်န့ၣ် ကဒုးအိၣ်ထီၣ်တၢ်လီၤမုၢ်လီၤဖး ဒီးဘၣ်ဆၣ်ဒီးနီၤ အဝဲတဲဝဲဒၣ်မ့ၢ်နီၤ ပှၤမ့ၢ်တီထီၣ်ဝဲဒၣ် ကီၢ်ခိၣ် Donald Trump နီၤ လၢဘျီၣ်ဒိၣ်ထါခီနီၤ ဘၣ်ဃးဝဲဒၣ်တၢ်ကထံလီၢ်ကွံာ်အီၤန့ၣ်နီၤ တမ့ၢ်လၢအဝဲကဆီၣ်သနံးဝဲဒၣ် Republican သ့ၣ်တဖၣ်လၢက vote ဝဲဒၣ် no ဘၣ်နီၤ ကွၢ်ဖဲလၢအသးလီၤနီၤ. အဃိသတးန့ၣ်နီၤ လၢ impeachment နီၤ လံာ်ကလံာ်လၢတၢ်ကွဲးထီၣ်ဝဲဒၣ်လၢနီၤ တၢ်ပတဲတၢ်လဲၣ် တရားစွဲနီၤ လိာ်ကွဲဝဲဒၣ်ကီၢ်ခိၣ် Donald Trump နီၤ ဘၣ်ဃးဝဲဒၣ်လၢတၢ်မူတၢ်ရၢ်န့ၣ်နီၤ ပၣ်ဃုာ်ဝဲဒၣ်လၢနီၤ အဝဲရၤလီၤဝဲဒၣ်တၢ်ကစီၣ်တမံၤတတီဘၣ်ဃးဝဲဒၣ်လၢတၢ်ဃုထၢ ဒီးတကးဒံးဘၣ် ဆီၣ်သနံးဝဲဒၣ် Georgia နီၤ အဝဲန့ၣ် ခိၣ်နၢ်နီၤ လၢကဃုအါထီၣ်ဝဲဒၣ် တၢ်ဖး 11,000 နီၤ ကလဲၤဃုဖဲလဲၣ်သ့ၣ်ညါဘၣ် ဒ်သိးအဝဲကနၢၤဝဲဒၣ် Joe Biden လၢ Georgia အဂီၢ် ဒ်န့ၣ်အသိးနီၤ အဝဲအတၢ်စံးတၢ်ကတိၤသ့ၣ်တဖၣ်န့ၣ်နီၤ ဒုးကဲထီၣ်ဝဲဒၣ်တၢ်လၢအသးဆးထီၣ်ဝဲဒၣ်နီၤ ပှၤလၢအ support ထီၣ်အီၤသ့ၣ်တဖၣ် အဝဲန့ၣ် အခံဒီးတုၤဒၣ်လဲာ်လၢအဝဲသ့ၣ်တဖၣ်န့ၣ်နီၤ ဟဲနုာ်လီၤမၤဟးဂီၤဝဲဒၣ် ကီၢ်အမဲရကၤ US Capitol ဒီးမၤပျံၤမၤဖုးဝဲဒၣ်အမဲရကၤပဒိၣ်ဒီးတၢ်ဝဲအံၤန့ၣ်နီၤ ပှၤအါဂၤကိးဝဲဒၣ်လၢအမံၤဝဲဒၣ် domestic terrorism မ့ၢ်နီၤ စံးတၢ်န့ၣ် ပှၤမၤပျီမၤဂီၤတၢ်လၢအဝဲန့ၣ် အအိၣ်ဝဲဒၣ်လၢထံလီၢ်ကီၢ်ပူၤဒီးတဲဒၣ်နီၤ ကီၢ်အမဲရကၤဘၣ်တၢ်ဟဲဒုးအီၤလၢအပူၤကွံာ်တဘျီလၢ 9/11 န့ၣ် မ့ၢ်ဝဲဒၣ်ထံဂုၤကီၢ်ဂၤဖိ foreigner နီၤ ဘၣ်ဆၣ်ဒီးတဘျီညါအံၤ တၢ်ဒုးဝဲဒၣ်အမဲရကၤန့ၣ် မ့ၢ်ဝဲဒၣ်ပှၤထံလီၢ်ကီၢ်ပူၤဖိအဃိသတးန့ၣ်နီၤ တၢ်ကြၢးထံလီၢ်ကွံာ်ဝဲဒၣ်ကီၢ်ခိၣ် Donald Trump နီၤ တၢ်ဆၢကတီၢ်မ့ၢ်အိၣ်တ့ၢ်ထဲဒၣ်တနွံဒၣ်လဲာ်နီၤ ပှၤဝဲအံၤတကြၢးဝဲဒၣ်လၢ အဝဲန့ၣ် ကကဲဝဲဒၣ်ကီၢ်ခိၣ်တသီဒၣ်လဲာ်ဘၣ်နီၤ အဝဲအံၤန့ၣ်မ့ၢ်ဝဲဒၣ် တၢ်ကတိၤဂ့ၢ်လိာ်ဘှီလိာ်လၢဘျီၣ်ဒိၣ်လၢ်ခီတနံၤညါအံၤနီၤ ညီနုၢ်န့ၣ် dramatic နီၤ အဝဲန့ၣ် ပတဲတၢ်လဲၣ် drama အါမးနီၤ လၢအဝဲန့ၣ်ဘျီၣ်ဒိၣ်လၢ်ခီဘျီၣ်ဒိၣ်ထါခီမ့ၢ်ဂ့ၤနီၤ အဃိသတးန့ၣ် မ့ၢ်ဒၣ်တၢ်ဒုးသ့ၣ်ညါသုနီၤ translate က့ၤဝဲဒၣ် VOA တၢ်ကစီၣ်ဒ်အပာ်ဖျါဝဲအသိးန့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ် သးပ့ၤနီၣ် subscribe လၢ video ဖီလာ်တဂ့ၤ ဟ့ၣ်စ့ၢ်ကီးယၤ thumbs up န့ၣ်တက့ၢ်.